Hello ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ February 15 သီ 2022 မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ် ယကပာ်ဖျါထီၣ်န့ၢ်သု ထံလီၢ်ကီၢ်ပူၤတၢ်ကစီၣ်သ့ၣ်တဖၣ်, ဒီးအဆိကတၢၢ်တခါန့ၣ်နီၤ, တၢ်ဒုးကဲထီၣ်ဝဲဒၣ်လၢတသီတီၢ်ပူၤန့ၣ် သၢဘျီညါနီၤ, KNLA ဒၣ်ဝဲနီၤ, လဲၤယါဝဲဒၣ်နီၤ ပယီၤသုးဒၣ်ဝဲန့ၣ်နီၤ, လီၤဝဲဒၣ် ယဆ့ကၤဘျါသးခီခီ, လီၤဝဲဒၣ်ခဲလၢာ်ခဲဆ့န့ၣ် နွံဒုညါနီၤ, အဃိန့ၣ် ကပာ်ဖျါထီၣ်န့ၢ်ဝဲဒၣ်သုတၢ်ကစီၣ်ဝဲန့ၣ်နီၤ, ဒီးအဝဲန့ၣ် လၢမုၢ်တြီၢ်ကီၢ်ရ့ၣ်နီၤ, ဖၣ်ပူၣ်ကီၢ်ဆၣ်ဖဲန့ၣ်နီၤ, အဝဲန့ၣ် ပယီၤသုးမီၤစိရိၤသ့ၣ်တဖၣ်စခါန့ၣ်ဝဲန့ၣ်နီၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢအမ့ၢ်ဒၣ် KNLA သုးက့ယဲၢ်ဒၣ်ဝဲနီၤ, လၢလါ February 14 သီအနံၤန့ၣ်နီၤ, လၢတၢ်အဲၣ်မုၢ်နံၤဒၣ်ဝဲန့ၣ်နီၤ, KNLA လဲၤပာ်ဖျါထီၣ်ဝဲဒၣ်တၢ်အဲၣ်တၢ်ကွံနီၤ, လၢပယီၤသုးစခါဒၣ်ဝဲန့ၣ်နီၤ, လဲၤယါဝဲဒၣ်န့ၣ်နီၤ, ခဲလၢာ်ခဲဆ့န့ၣ် တၢ်ဒုးန့ၣ်ကဲထီၣ်ဝဲဒၣ် အဝဲန့ၣ် သၢဘျီနီၤ. တၢ်ဒုးန့ၣ် ကဲထီၣ်ဝဲဒၣ်သၢဘျီ, မ့ၢ်ဝံၤန့ၣ်နီၤ, မင်းအောင်လှိုင်ဒၣ်ဝဲအထွံၣ်ဒၣ်ဝဲန့ၣ်နီၤ, သံဝဲဒၣ်နွံဒုညါန့ၣ်လီၤ. နွံဒုညါနီၤ, ဒီးဘၣ်ဒိဝဲဒၣ်ပှဲၤဒုလဲၣ်နီၤ, သၢဒုနီၤ, ယဆၢမုၢ်လၢ်လၢသံအဒု 70 အီၤနီၤ, မ့ၢ်ယတခဲဘၣ်နီၤ. ဒီးလၢ February 14 သီအနံၤ ဂီၤခီ 6 နၣ်ရံၣ်ဖဲန့ၣ်န့ၣ်နီၤ, အဝဲန့ၣ်ညၣ်ဃီကၠိဧါနီၤ, လၢသုမှဲထးအဝဲန့ၣ် ကလံၤစိးဖဲန့ၣ်တဖၣ်နီၤ, ပယီၤသုးအစခါအိၣ်ဝဲဒၣ်ဖဲန့ၣ်နီၤ, ဒီး KNLA သုးက့ယဲၢ်ဒၣ်ဝဲ လၢဂီၤခီ 6 နၣ်ရံၣ်ဒၣ်ဝဲန့ၣ်နီၤ, လဲၤနုာ်လီၤဒုးဝဲဒၣ်နီၤ, ဖဲန့ၣ်န့ၣ် သံဝဲဒၣ်တဒုနီၤ, အဝဲန့ၣ်မုၢ်တြီၢ်တၢ်ကစီၣ်ပာ်ဖျါထီၣ်ဝဲဒၣ်, တကးဒံးဘၣ် လၢတၢ်တနံၤဝဲန့ၣ် 8 နၣ်ရံၣ်ဖဲန့ၣ်ဆၢကတီၢ်နီၤ, လၢထူမော်ဒဲ ထူမော်ဒဲ ထူမော်ဒဲနီၤ, လၢဖၣ်ပူၣ်အမဲာ်ညါခီပၤနီၤ, အဝဲန့ၣ်တဒါအူဖဲန့ၣ် ပယီၤသုးစခါဖဲန့ၣ် KNLA သုးက့ယဲၢ်နီၤ, သုးရ့ၣ် 15 နီၤ, ဒီးအဝဲန့ၣ် သုးရ့ၣ် 15 သုးဒ့ခံနီၤ, အဖွဲ့သ့ၣ်တဖၣ် လဲၤနုာ်လီၤယါဝဲဒၣ်န့ၣ်နီၤ, အဝဲန့ၣ် မင်းအောင်လှိုင်အထွံၣ်သံကဒီးဖဲန့ၣ် လွံၢ်ဒုနီၤ, လွံၢ်ဒုညါနီၤ, ဒီးတၢ်တနံၤဝဲန့ၣ်နီၤ, ပယီၤသုးနီၤ ခူသူၣ်ထးစခါဖဲန့ၣ်နီၤ, KNLA အဖွဲ့လဲၤနုာ်လီၤခးကဒီးဝဲဒၣ်နီၤ, ဖဲန့ၣ်န့ၣ် သံကဒီးဝဲဒၣ်ပှဲၤဒုလဲၣ် ခံဒုနီၤ, တၢ်မုၢ်ဆဲးဘၣ်သးဂံၢ်ထီၣ်ညါခဲလၢာ်ခဲဆ့ သံကဒီးဝဲဒၣ်ခံဒုနီၤ, ဒီးဖဲဖဲန့ၣ်န့ၣ်နီၤ ဘၣ်ဒိဘၣ်ထံးဝဲဒၣ်နီၤ သၢဒုစ့ၢ်ကီးနီၤ, တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, ဒ်န့ၣ်အသိးလၢ February 13 သီအနံၤ မုၢ်ဃ့ၢ်လီၤ 1 နၣ်ရံၣ်ဖဲန့ၣ်စ့ၢ်ကီးနီၤ, ပယီၤသုးစခါလၢမဲၢ်ဝ့ၢ်နီၤ, ဖဲန့ၣ်ဒၣ်ဝဲ KNLA သုးက့ယဲၢ်နီၤ, သုးရ့ၣ် 102 အဖွဲ့နုာ်လီၤဒုးစ့ၢ်ကီးဝဲဒၣ်နီၤ, တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ဒိၣ်မးဖဲန့ၣ်န့ၣ်နီၤ, အဝဲန့ၣ် တၢ်ဘၣ်ဒိဘၣ်ထံးသ့ၣ်မတၤဒ်တၢ်ပာ်ဖျါထီၣ်တအိၣ်ဘၣ်, ဘၣ်ဆၣ်ဒီးတၢ်ဒုးတၢ်ယၤဆူၣ်ဒီး တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ကအိၣ်လီၤနီၤ, ဒီးလၢတၢ်ဒုးကဲထီၣ်ဒၣ်ခဲလၢာ်ခဲဆ့လွံၢ်ဘျီနီၤ, ဒီးသုးက့ယဲၢ်ခီပၤန့ၣ်နီၤ ဘၣ်ဒိဘၣ်ထံးသ့ၣ်နီၤ တအိၣ်နီတဂၤဘၣ်နီၤ, မ့မ့ၢ်ဒၣ်လၢပယီၤသုးမီၤစိရိၤသ့ၣ်တဖၣ်န့ၣ်နီၤ သံဝဲဒၣ်ခဲလၢာ်ခဲဆ့န့ၣ်နီၤ နွံဒုဒီးဘၣ်ဒိဘၣ်ထံးစ့ၢ်ကီးဝဲဒၣ်တဘျုးဒုညါန့ၣ်လီၤ. တခါနီၤ, ဒီးဆူညါတခါန့ၣ်နီၤ တဲဝဲဒၣ်နီၤ ပယီၤသုးဒၣ်ဝဲနီၤ အတပ်ရင်းမှူးဒၣ်ဝဲနီၤ အသုးရ့ၣ်ခိၣ်ဒၣ်ဝဲနီၤ သုးရ့ၣ် 269 နီၤ နှစ်ခြောက်ကိုး ဒၣ်ဝဲ သုးရ့ၣ်ခိၣ်ဒၣ်ဝဲန့ၣ်နီၤ ဘၣ်ဝဲဒၣ်မ့ၣ်ပိၢ်ဝံၤအလီၢ်ခံန့ၣ်နီၤ ပယီၤသုးန့ၣ်နီၤ ဒွဲၣ်အူထီၣ်ကဒီးဝဲဒၣ်နီၤ ထးတလးဝ့ၢ်နီၤ, ဒီးထးတလးနီၤ ဆ့ကီၢ်စဲၣ်အဝ့ၢ်ဝဲန့ၣ်နီၤ ပယီၤသုး ဒွဲၣ်အူဝဲဒၣ်တဘျုးဘျီညါနီၤ, ဟံၣ်သ့ၣ်မတၤသ့ၣ်န့ၣ်နီၤ ဖျဲၣ်လၢအကယၤဒၣ်ဝဲန့ၣ်နီၤ ပာ်ဃုာ်ဝဲဒၣ်လၢမ့ၣ်အူကျါနီၤ, ဒီးပယီၤသုးသ့ၣ်တဖၣ်န့ၣ်နီၤ အဝဲသ့ၣ်မ့ၢ်တနၢၤပှၤဘၣ်န့ၣ်နီၤ အမၤအၢမၤနးဂ့ၤပှၤကမျၢၢ်ဒ်န့ၣ်လီၤနီၤ. အဃိသတးန့ၣ် ကွၢ်တမုာ်နီတစဲးဘၣ်. ဒီးတၢ်ဒုးတၢ်ယၤသ့ၣ်တဖၣ်အဃိန့ၣ်နီၤ တဲဒၣ်ပှၤကမျၢၢ်ဒၣ်ဝဲလၢ ထးတလးဝ့ၢ်ဒီတဖျၢၣ်န့ၣ်နီၤ ဟးဃ့ၢ်ထီၣ်ကွံာ်ဝဲဒၣ်နီၤ February 13 သီအနံၤန့ၣ်နီၤ ပယီၤသုးသ့ၣ်တဖၣ်နုာ်လီၤဝဲဒၣ် ဒီးဒွဲၣ်အူထီၣ်ကဒီးဝဲဒၣ်ဟံၣ်တနီၤနီၤ, အိၣ်ဃိးဒိဝဲန့ၣ်တကဲဘၣ်နီၤ, အစုဒ့န့ၣ်အိၣ်ဒီးအဃိးဃၣ်နီၤ, ဒီးမဟါကတနံၤနီၤ February 14 သီအနံၤန့ၣ်နီၤ ထးတလးဝ့ၢ်ဒၣ်ဝဲန့ၣ် ဟံၣ်ခိၣ်ကိးဝဲဒၣ်ဖျၢၣ်န့ၣ် 2300 ဖဲန့ၣ်နီၤ, ဒီးဟံၣ်န့ၣ်နီၤ အဝဲန့ၣ် ပယီၤသုးဒွဲၣ်အူဝဲအဃိန့ၣ်နီၤ ပာ်ကွံာ်လၢမ့ၣ်အူပူၤ မ့ၢ်ဟးဂူာ်ဟးဂီၤမ့ၢ်အိၣ်ဝဲဒၣ်အဖျၢၣ် 900 လံနီၤ, ဖျၢၣ် 900 ဘျဲၣ်ဃၣ်ဃၣ်လံ, ဒီးအဝဲသ့ၣ်လဲၤဒွဲၣ်ကဒီးခဲအံၤတဘျီန့ၣ်နီၤ ကဟးဂူာ်ဟးဂီၤဝဲဒၣ်ဆံးအါလဲၣ်အီၤဒ်န့ၣ်နီၤ ပတသ့ၣ်ညါဘၣ်နီၤ, ဒီး ချင်း ပှၤဂ့ၢ်ဝီနီၤ လူ့အခွင့်အရေးအဖွဲ့မ့ၢ်နီၤ CHRO တဝဲန့ၣ်နီၤ ပာ်ဖျါထီၣ်ဝဲဒၣ်နီၤ မဟါကတနံၤန့ၣ် ပယီၤသုးကျိၤလၢအမ့ၢ်ဝဲဒၣ်နီၤ သုးရ့ၣ် 269 နီၤ 269 တဝဲနီၤ အသုးရ့ၣ်ခိၣ် ဒုဗိုလ်မှူးကြီး မျိုးဇင်ထွန်း တဝဲနီၤ February 13 သီနံၤန့ၣ်နီၤ ယီၢ်ဘၣ်ဝဲဒၣ်မ့ၣ်ပိၢ်ဘျီဒ်န့ၣ်နီၤ အခီၣ်ဒ့တူၢ်နီၤ ခီၣ်ဒ့တူၢ်ဘျီဒ်န့ၣ်နီၤ တဲဒၣ် အပှံၢ်ထီၣ်တၢ်ဘျီဒ်န့ၣ် အဒွဲၣ်အူထီၣ်ဝဲဒၣ်ဟံၣ်နီၤ ယသးလီလၢတူၢ်ဝံၤဒီးဒ်ချံခဲလၢာ်ခဲဆ့နီၤ မျိုးလီၤတူၢ်ဝံၤဖဲန့ၣ်နီၤ မ့ၢ်မ့ၣ်ပိၢ်န့ၣ် အဝဲသ့ၣ်အကစၢ်ဒိလီၤဝဲဒၣ်တသ့ၣ်ညါဘၣ်နီၤ အဝဲဃိသတးန့ၣ်နီၤ တၢ်ပတဲဝဲဒၣ် တၢ်ပယီၤသုးန့ၣ် ယီၢ်ဘၣ်ပှၤအ့ၣ်ဒီးငါလံ ယီၢ်ဘၣ်ကစၢ်အ့ၣ်ဒီးငါလံ ကမ့ၢ်တၢ်ကါအံၤလီၤနီၤ မ့ၢ်ဟးဆဲးလီၤပိၢ်လၢ မ့ၣ်ပိၢ်လၢဝ့ၢ်ပူၤ ခူပူၤဝ့ၢ်ပူၤ ဟံၣ်ခီၣ်ထံးအီၤန့ၣ် ကစၢ်ယီၢ်ဘၣ် မ့ၢ်ဝံၤန့ၣ် ဟးဒွဲၣ်အူပှၤဟံၣ်နီၤ လၢခံန့ၣ်နီၤ ပယီၤသုးမ့ၢ်ယီၢ်ဘၣ်ဒၣ်မ့ၣ်ပိၢ်န့ၣ်နီၤ မ်အကတူၢ်ကွံာ်ဃုာ်ဝဲဒၣ်ဒီးဒ်ချံခဲလၢာ်နီၤ အမျိုးကလီၤတူၢ်ဝဲဒၣ် ယအဲၣ်ဒိးစံးတၢ်န့ၣ်နီၤ ရှုံးနီၤ ပတဲဝဲဒၣ်နီၤ ဒီးဝဲန့ၣ် ထးတလးဝ့ၢ်တဝဲန့ၣ်နီၤ တဲဒၣ်ပှၤနီၣ်ဂံၢ်န့ၣ် အိၣ်ဝဲဒၣ် 8000 တုၤဝဲဒၣ်လၢ 1000 ထဲန့ၣ်ဃၣ်ဃၣ်နီၤ ဒီးပှၤအိၣ်ဝဲဒၣ်လၢဝ့ၢ်ပူၤန့ၣ်နီၤ အဝဲသ့ၣ်ဟးသုးလီၢ်သုးကျဲန့ၣ်နီၤ လၢဃၣ်ဃၣ်လံနီၤ ဟးထီၣ်ကွံာ်ဝဲဒၣ်နီၤ စးထီၣ်လၢတၢ်ဒုးတၢ်ယၤ ပယီၤသုးဒွဲၣ်အူထီၣ်အဝဲသ့ၣ်ခူဝ့ၢ်န့ၣ်နီၤ ဒီးတုၤဝဲဒၣ်လၢ February 13 သီန့ၣ်နီၤ ထးတလးဝ့ၢ်တဝဲန့ၣ်နီၤ ပယီၤသုးဒွဲၣ်အူထီၣ်ဝဲဒၣ်နီၤ 25 ဘျီညါနီၤ ဒွဲၣ်အူထီၣ်ဝဲဒၣ် 25 ဘျီညါနီၤ ပာ်ဃုာ်ဝဲဒၣ်ဒီး ကၠိဘါယွၤသရိာ်န့ၣ် 19 ဖျၢၣ်နီၤ ဟံၣ်သ့ၣ်မတၤသ့ၣ် ဒီးပှၤအိၣ်ဝဲဒၣ်ဟံၣ်ဃီသ့ၣ်န့ၣ်နီၤ အဖျၢၣ် 900 ဘျဲၣ်နီၤ လၢမ့ၣ်အူကျါန့ၣ် ပာ်ကွံာ်ဝဲဒၣ်နီၤ ဒီးပှၤဘၣ်ဃ့ၢ်မှံဟးဖျိးသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်စ့ၢ်ကီးလိၣ်ဘၣ်ဝဲဒၣ်တၢ်မၤစၢၤနီၤ Thantlang Placement Affair Committee တဝဲနီၤ စလိုင်းရှန်ကနီၤ အဝဲန့ၣ် အဝဲပာ်ဖျါထီၣ်ဝဲဒၣ်နီၤ ထးတလးန့ၣ် ပှၤဃ့ၢ်မှံဟးဖျိးန့ၣ် အိၣ်ဝဲဒၣ်နီၤ ဂၤ 8000 ဒီး 9000 ထဲန့ၣ်ညါနီၤ ဒီးပှၤသူၣ်က့သးပှၢ်သ့ၣ်နီၤ လီၤသးကညီၤဒိၣ်မးနီၤ. နဆိကမိၣ်စၢ်ဝဲ နအိၣ်အ့ၣ်စ့စ့နီၤ, နအီလၢဖးထံနီၤ, နအီဒီးတဘျုး နထူပှဲၤလၢ်ပှဲၤပှဲၤပှဲၤနီၤ. တၢ်အိၣ်မူလဲၤသးဘၣ်ဂ့ၢ်ဘၣ်ဝီ တၢခံသၢပယီၤသုးဟဲထီၣ်ထံၣ်ဒွဲၣ်အူထီၣ်နဟံၣ်နဃီနီၤ, ဘၣ်ဃ့ၢ်မှံဟးဖျိးနီၤ, တမ့ၢ်တၢ်ဘီၣ်တၢ်ညီဘၣ်နီၤ. ဒီးထးတလးဝ့ၢ်န့ၣ်နီၤ, ခဲခဲအံၤန့ၣ် ပယီၤသုးန့ၣ် ပံးဃာ်ဒၣ်ကျဲသ့ၣ်မတၤသ့ၣ်နီၤ, လၢပှၤဝံစိာ်တီဆှၢနီၤ, ဒ်သိးတၢ်ကူလဲမၤကၤကျဲသ့ၣ်န့ၣ် ပံးဃာ်ဒၣ်ခဲလၢာ်ခဲဆ့အဃိန့ၣ်နီၤ, တၢ်ဖိတၢ်လံၤသ့ၣ်နီၤ, စံးတၢ်န့ၣ် တၢ်အီၣ်တၢ်အီသ့ၣ်မတၤသ့ၣ် တဟဲတုၤဘၣ်နီၤ, တၢ်ကီတၢ်ခဲကဲထီၣ်ဝဲဒၣ်ဒိၣ်မးနီၤ, ခီဖျိလၢတၢ်အီၣ်တၢ်အီသ့ၣ်မတၤသ့ၣ်တဟဲနုာ်ဘၣ်နီၤ. မ့မ့ၢ်ဒၣ်ပယီၤသုးလၢအပှၤကတိၤတၢ်ဒ်န့ၣ်နီၤ တဲဒၣ်ထးတလးဝ့ၢ်န့ၣ်နီၤ, မ့ၣ်အူအီၣ်ဒၣ်တၢ်န့ၣ် တမ့ၢ်အဝဲသ့ၣ်ဘၣ်နီၤ, တဲဒၣ်အဝဲန့ၣ် ပှၤလီၢ်ကဝီၤဖိ PDF သ့ၣ်တဖၣ်လီၤ. လီအီၣ်ဘျီမဲာ်ဒၣ်နီၤ, တၢ် PDF သ့ၣ်တဖၣ်ဒုးထီဒါဒၣ်ပယီၤသုးမီၤစိရိၤလၢဟဲမၤဟးဂီၤအဝ့ၢ်န့ၣ် အကစၢ်ကဒွဲၣ်အူထီၣ်ဝဲအဝ့ၢ်က့ၤဧါနီၤ, ပှၤမၤတၢ်ကန့ၣ်န့ၣ် အိၣ်ပယီၤသုးနီၤ, နမ့ၢ်တဲန့ၣ်နီၤ အဝဲသ့ၣ်လီအီၣ်မဆါခီတၢ်လီၤနီၤ. ဒီးထးတလးဝ့ၢ်ဖီခိၣ်န့ၣ်နီၤ, ပယီၤသုးနီၤ အဝဲန့ၣ်သုးကျိၤဖးဒိၣ်နီၤ, တပ်မ 11 အဖီလာ်နီၤ, ဒီး ဟါခါ အခြေစိုက်တပ်ရင်း နီၤ, သုးရ့ၣ်ဖးဒိၣ်နီၤ, 269 နီၤ, 222 သ့ၣ်တဖၣ်အိၣ်ဝဲဒၣ်နီၤ, အဝဲသ့ၣ်န့ၣ်နီၤ ပာ်လီၤဝဲဒၣ်လီၢ်လၢကစၢၢ်ဒီခိၣ်လၢအကွၢ်လီၤကၠိဝဲဒၣ်ဝ့ၢ်ပူၤဖျါဒ်န့ၣ်နီၤ, ထီဘိန့ၣ် အဝဲသ့ၣ်မၤကန့ၣ်လီၤနီၤ. လၢဖဲလဲၣ်ဖဲလဲၣ်န့ၣ် နကွၢ်စၢ်လၢသုးမွဲကျိကၢၢ်နံၤသ့ၣ်န့ၣ်နီၤ, စးထီၣ်ဝဲဒၣ်လၢအဝဲန့ၣ် မၤနပျီနီၤ, ကၠိမၤနပျီလီၢ်န့ၣ် ပယီၤသုးသ့ၣ်တဖၣ်န့ၣ် လဲၤဆီလီၤအစ့ၣ်တံၢ်ပထိသ့ၣ်မတၤသ့ၣ်နီၤ, တၢ်အဝဲန့ၣ် တၢ်သူၣ်ထီၣ်စ့ၣ်တံၢ်သ့ၣ်မတၤသ့ၣ်လၢကစၢၢ်ဒီခိၣ်နီၤ, တၢ်ဝဲန့ၣ်တမ့ၢ်လၢအဲၣ်ဒိးရၤလီၤဝဲဒၣ်တၢ်ဘူၣ်တၢ်ဘါဘၣ်နီၤ, တၢ်န့ၣ်သူအီၣ်ဝဲဒၣ်တၢ်ဘူၣ်တၢ်ဘါနီၤ, လၢကမၤဝဲဒၣ် ထံရူၢ်ကီၢ်သဲးအဖီခိၣ်လီၤနီၤ. အဃိသတးန့ၣ် အဝဲသ့ၣ်လၢထးတလးစ့ၢ်ကီးမၤဝဲဒၣ်ဒ်န့ၣ်လီၤနီၤ. ပယီၤသုးသ့ၣ်တဖၣ်န့ၣ်နီၤ အဝဲသ့ၣ်ဖဲလၢအဝဲဟးက့လဲၣ်နီၤ, စံးတၢ်န့ၣ် ဟးကွၢ်အဝဲန့ၣ် က့လဲၣ်ဝဲဒၣ် ဒ်သိးဟးခိးက့ဒ်န့ၣ်န့ၣ်ဒီး CDF သ့ၣ်တဖၣ်နုာ်လီၤခးဝဲဒၣ်အဝဲသ့ၣ်နီၤ. အဃိသတးန့ၣ် ပှၤမ့ၢ်နုာ်လီၤခးအဝဲသ့ၣ် အဝဲသ့ၣ်ခးဝဲဒၣ်တနၢၤဘၣ်, ဒီးအဝဲသ့ၣ်မ့ၢ်သံန့ၣ် အအိၣ်ဒၣ်လီၤလၢ အဒွဲၣ်အူထီၣ်ပှၤဟံၣ်ပှၤဃီ အမၤနၢၤဝဲဒၣ်နီၤ ပှၤကမျၢၢ်လၢဒ်န့ၣ်လီၤနီၤ. တၢ်ဝဲန့ၣ်မ့ၢ်ဒၣ်ပယီၤသုးသ့ၣ်တဖၣ်နီၤ တၢ်ဖံးတၢ်မၤလီၤ. အဃိသတးန့ၣ် ယတဲတကဲဘၣ် ယလီၤဘှံးနီၤ, ယတဲပယီၤသုးသ့ၣ်တဖၣ်အံၤနီၤ ယလီၤဘှံး. သးခုသရၣ်မုၣ်ဖိတဲတၢ်လီၤနံၤက့, တုၤလၢမ့ၢ်အီၤလဲၣ်အဒံၣ်တဘိန့ၣ်, ဒ်ဖးသူတဘိန့ၣ်နာ်က့နီၤ မ့ၢ်ပျးကွံာ်ခဲလၢာ်ခဲဆ့နီၤ. ဘၣ်သးထံၣ်လၢအဝဲန့ၣ် မ့ၣ်ပိၢ်, ဘၣ်မ့ၣ်ပိၢ်နီၤ, မ့ၢ်အီၤလဲၣ်တဝဲန့ၣ် တၢ်ဆိၣ်တၢ်ထုကဘၣ်ဖးဒိၣ်ညါနီၤ, ပှၤကီၢ်ပယီၤဖိတဝဲန့ၣ်နီၤ, အဝဲန့ၣ်ဆိၣ်အီၤန့ၣ် ပှၤလၢအကကွဲၢ်ညါအဃိသတးန့ၣ်ဒီး မုၢ်တနံၤဒီး ဒ်ဘိဝဲန့ၣ်ဒီး ကဘၣ်တူၢ်တၢ်နီၤ. ပယီၤသုးန့ၣ် ဒုးကညီသုးတနၢၤဘၣ်အဃိ သူဝဲ BGF ဒီး NCA လၢကျဲအကလုာ်ကလုာ် ဒ်သိးကညီခိၣ်နၢ်ကလီၤဖးဟးဂီၤလီၤ. အမ့ၢ်လီၤနီၤ. ဒီးပယီၤသုးသ့ၣ်တဖၣ်မၤတၢ်ဒ်န့ၣ် ပှၤကညီခိၣ်နၢ်တနီၤနီၤန့ၣ်နီၤ တုၤလၢခဲအံၤအတဃူတဖိးဒံးဘၣ်နီၤ. အဃိသတးန့ၣ်နီၤ ယဘၣ်သးက့ၤလီၤလၢဆၢတိၢ်ဘိန့ၣ် ဆဲးထူအီၤတဂၤတဂၤနီၤ. တၢ်ဒုးတၢ်ယၤဆၢကတီၢ်န့ၣ်နီၤ ယနၢ်ဟူတၢ်ကစီၣ်ဟဲထီၣ်ကလုာ်ကလုာ်နီၤ. ဘျီဒ်န့ၣ် အခိၣ်အမဲာ်ယဖီၣ်တဘၣ်ဘၣ်အဃိန့ၣ် ယတတဲဘၣ်နီၤ. လၢအဝဲတနံၤန့ၣ်နီၤ အဝဲန့ၣ် ဘၣ်ဃးလၢဖုသက့ဃုတၢ်ဂ့ၢ်ဧါ မတၤဒ်လဲၣ် ယတနၢ်ပၢၢ်က့ဘၣ်. ဒီးအဝဲန့ၣ် ဘၣ်ဃးစ့ၢ်ကီးလၢသုးခိၣ်နၢၤဒါတၢ်ဂ့ၢ်န့ၣ်နီၤ အိၣ်စ့ၢ်ကီးဒၣ်နီၤ. အဃိန့ၣ်နီၤ တၢ်သဘံၣ်သဘုၣ်သ့ၣ်န့ၣ် အိၣ်ဒံးလီၤနီၤ. အဝဲန့ၣ် ဒီပုၢ်ဝဲၢ် DKBA လၢအဟဲက့ၤနုာ်လီၤဆၢန့ၣ်နီၤ အဝဲသ့ၣ်တဖၣ်က့ၤလၢတၢ်မဲာ်ညါတသ့လၢၤဘၣ်နီၤ. အဃိသတးန့ၣ်နီၤ ကရၢမိၢ်ပှၢ်န့ၣ် ကဘၣ်တူၢ်လိာ်ဝဲဒၣ်မ့ၢ်ဧါနီၤ. အဃိသတးန့ၣ် ပကတဲဒ်လဲၣ်နီၤ အဝဲသ့ၣ်န့ၣ်နီၤ မ့ၢ်ဟဲက့ၤဟ့ၣ်လီၤသးဒီးဟ့ၣ်လီၤသးနီၤ မၤသကိးတၢ်မ့ၢ်ဧါနီၤ. ဘျီဒ်န့ၣ် ကဘၣ်ဒုးသကိးဝဲဒၣ်ဒုၣ်ဒါမ့ၢ်ဧါနီၤ. ခဲအံၤဒ်န့ၣ် အသ့ၣ်ကဒဲကဒဲန့ၣ် တၢ်ထံၣ်တလီၤပလိာ်ဘၣ်နီၤ. အဝဲန့ၣ် ဆဲးတိဆဲးခွဲးလိာ်သးအိၣ်ဒံးလီၤနီၤ. ပနၢ်ဟူဝဲဒၣ်လၢတၢ်ဖီလာ်န့ၣ်နီၤ အဝဲန့ၣ် ကိးနံၤဒဲးလီၤနီၤ. တဲဝဲဒၣ်လၢ အပျဲၢ်ဆၢန့ၣ် ကယၤလိာ်သးကိးနံၤဒဲးလီၤနီၤ. အဃိသတးန့ၣ် နမၤတပ့ၢ်ဘၣ်နီၤ. နအိၣ်လၢဖဲအံၤန့ၣ် နဆီၣ်ထွဲပမၤတဘၣ်ဘၣ်နီၤ. ပမၤသ့ဒၣ်လီၤလၢပဆီၣ်ထွဲ ပမ့ၢ်တဲလိတၢ်မၤစၢၤလၢဟုဘ့ၣ်ဟုသါဒီး ပကျဲးစၢးဒီး ပှၤမၤတၢ်ဖဲအံၤကီကီခဲခဲနီၤ ကအီၣ်ဘၣ်အဂီၢ်နီၤ. ဘၣ်လဲၤမၤတၢ်လၢဂီၤလၢဂီၤ တနံၤ 7 နၣ်ရံၣ် 8 နၣ်ရံၣ် နၣ်ရံၣ် 10 န့ၣ် ပှၤဟ့ၣ်လီၤတၢ်မၤစၢၤ ပမၤစၢၤသ့ပှဲၤန့ၣ်လီၤနီၤ. လၢန့ၣ်အီၤဒ်န့ၣ် ပှၤတဃူတဖိးဝဲနမၤလၢခံအီၤဒ်န့ၣ် ယတမၤလၢၤဘၣ်နီၤ. ယကဆါအီၣ်ပှၤကညီဆ့ကၤလီၤ ပှ့ၤစၢၤယၤက့နီၤ ယကတဲဒၣ်ပှဲၤန့ၣ်လီၤ. အဝဲသ့ၣ်အဂ့ၢ်န့ၣ် နဘၣ်တဲတၢ်ဘှံးနသးလီၤ. အဂ့ၢ်တအိၣ်တလီၤဘၣ်. အဃိသတးန့ၣ် ပအဲၣ်ဒိးလၢပခိၣ်နၢ်သ့ၣ်ဃူမ့ၢ်ဧါနီၤ, ပအဲၣ်ဒိးဝဲဒၣ်လၢ DKBA မ့ၢ်ဂ့ၤ, ပအဲၣ်ဒိးဝဲဒၣ်လၢ PC မ့ၢ်ဂ့ၤ, ပအဲၣ်ဒိးဝဲဒၣ်လၢ BGF မ့ၢ်ဂ့ၤ, ဒီး KNLA မ့ၢ်ဂ့ၤ ဃူခဲလၢာ်မ့ၢ်ဧါနီၤ. ဒီးအါစုအါဘျီန့ၣ် ပသ့ၣ်ညါနီၤ လၢဒုၣ်ဒါအမဲာ်ညါန့ၣ် အဝဲသ့ၣ်ကဘၣ်ကူၣ်တရံးဒၣ် မၤတရံးဒၣ်ကန့ၣ်အိၣ်နီၤ. ဘၣ်ဆၣ်ဒီးနီၤ ပမ့ၢ်နၢ်ဟူလၢအဝဲသ့ၣ်နီၤ တၢ်ပာ်ထီၣ်ထီသးတဂၤတဂၤန့ၣ် တၢ်ဆီၣ်လီၤသးတအိၣ်ဘၣ်နီၤ. ခိၣ်နၢ်မ့ၢ်တဲလီၤကျဲၤလီၤန့ၣ် တဒိကနၣ်ဘၣ်တၢ်ကန့ၣ်အီၤန့ၣ် ကကဲထီၣ်ဒ်လဲၣ်နီၤ. နကမၤတၢ်ပၢဆှၢန့ၣ် နမၤထဲလီၤနကစၢ်ကရၢတဖုအဂီၢ် နသုးရ့ၣ်တရ့ၣ်အဂီၢ်တသ့ဘၣ်နီၤ. အဝဲန့ၣ်ပှၤကမျၢၢ်ကွၢ်ထီၣ်နၤဒီဒူၣ်နီၤ. ပအိၣ်လၢထံချၢကီၢ်ချၢသ့ၣ် ပကွၢ်ထီၣ်အဝဲသ့ၣ်လီၤမ့ၢ်ဧါ, ပပာ်ဂံၢ်ပာ်ဘါလီၤမ့ၢ်ဧါ. အဃိသတးန့ၣ် အဝဲသ့ၣ်မ့ၢ်တပာ်ဖျါထီၣ်တၢ်ကူၣ်သ့ကူၣ်ဘၣ် တၢ်သ့တၢ်ဘၣ်လၢ တၢ်သ့ထူဖိဝၤဖိလိာ်သး, အိၣ်ဒီးတၢ်သ့ဆီၣ်လီၤသးလၢကြၢးဆီၣ်လီၤသးအလီၢ်, အိၣ်ဒီးတၢ်သ့အဝဲန့ၣ် မၤဃူမၤဖိးလိာ်သးလၢတၢ်ကြၢးမၤဃူမၤဖိးလိာ်သးအလီၢ်, ကန့ၣ်မ့ၢ်တအိၣ်ဒ်န့ၣ်မၤတၢ်လီၤ. တဲဒၣ်န့ၣ်နီၤ ခးဘှံးလၢာ်နီၤ. အဃိသတးန့ၣ် ယနၢ်ဟူကဒၢကဒၢအါမးအဃိန့ၣ် ယခိးစးကွၢ်မ့ၢ်ဝံၤန့ၣ် ယကသံကွၢ်လီၤတံၢ်လီၤဆဲးမ့ၢ်ယကပာ်လီၤနီၤ. မ့တမ့ၢ်ပှၤပာ်လီၤလၢန့ၣ်လၢန့ၣ်လၢန့ၣ်န့ၣ် ယဖီၣ်ဝဲဒၣ်အခိၣ်မဲာ်တဘၣ်ဘၣ်နီၤ. အဂၤတမံၤန့ၣ် ပှၤကညီဖိသ့ၣ်နာ်က့သ့ၣ်နီၤ အဝဲန့ၣ် တၢ်ဃူတၢ်ဖိးသ့ၣ်မ့ၢ်နီၤ ကီညါတဘၢဘၢညါနီၤ. တုၤဒၣ်လဲာ်လၢကလုာ်ဂၤမးန့ၣ် ကွၢ်တလီၤပှၤဒံးနီၤ. သုတဃူတဖိးဘၣ်ဒ်န့ၣ် မတၤသးခုလဲၣ်. ပယီၤသုးသးခုဝဲယၤနီၤ. မ့ၢ်ဝံၤန့ၣ် ပှၤယိၤကီၢ်သ့ၣ်တဖၣ်သးခုဝဲယၤ ယတစံးလၢပှၤယိၤကီၢ်လၢအကဲဝဲဒၣ်ပှၤကညီထူလံၤယိၤကီၢ်ဘၣ်နီၤ. စံးတၢ်န့ၣ်လၢအဝဲန့ၣ် ယိၤသ့ၣ်တဖၣ်နီၤ သုဆိကမိၣ်ဝဲဒၣ်လၢအတကနၣ်သုတၢ်ကစီၣ်ဘၣ်န့ၣ် ပှၤထံၣ်လၢသုအ့ၣ်လိာ်ဝါလိာ်သးန့ၣ်နီၤ. တၢ်လၢနကဲဒီပုၢ်ဝဲၢ်ကဒဲကဒဲနအ့ၣ်လိာ်သးန့ၣ် နဒုၣ်ဒါမၤဒ်လဲၣ်. နဒုၣ်ဒါဒဲအစုလီၤမ့ၢ်ဧါနီၤ. အဃိသတးန့ၣ် ပကဘၣ်ထိၣ်ဃူထိၣ်ဖိးလိာ်သးနီၤ. ပအိၣ်လၢထံဆၢကီၢ်ဆၢပှၤကွၢ်တလီၤပှၤမးနီၤ. ပပှၤသုးမုၢ်သံၣ်ဘိမ့ၢ်ဂ့ၤ ပှၤကမျၢၢ်မ့ၢ်ဂ့ၤ မ့ၢ်ဘၣ်ဒိဘၣ်ထံးပလဲၤကၠီၣ်ဃီၤလၢယိၤကီၢ် ဘၣ်လဲၤဆှၢဘၣ်လဲၤလၢပှၤထံပှၤကီၢ်နီၤ မဲာ်သးအံၤနါသးအံၤနီၤ တၢ်ကီတၢ်ခဲပှၤဟဲခးလီၤနၤလၢကျိဖးဒိၣ်လၢကဘီယူၤသ့ၣ် နလဲၤထံၣ်လၢပှၤထံပှၤကီၢ် ပှၤတတူၢ်လိာ်နၤဘၣ် နခံကတၢ်နအ့ကတၢ်လၢဖဲန့ၣ်နီၤ တၢ်ကီတၢ်ခဲလၢလဲၣ်လီၤနီၤ. အန့ၣ်ခိၣ်နၢ်သ့ၣ်တဖၣ်ကဘၣ်ဆိကမိၣ်ဝဲဒၣ်တၢ်သ့ၣ်တဖၣ်န့ၣ်မ့ၢ်နီၤ. မ့ၢ်ဝံၤန့ၣ် ပအိၣ်လၢထံချၢကီၢ်ချၢနီၤ ပမၤစၢၤနာ်က့သ့ၣ်နီၤ နဆၢလီၤစ့သ့ၣ်မတၤသ့ၣ်န့ၣ် လဲၤလီၤလၢဖဲလဲၣ် ယိၤကီၢ်မ့ၢ်ဧါ ပှၤက့ၤ convert ဂ့ၤမ့ၢ်ဧါနီၤ. အဃိသတးန့ၣ် ယိၤကီၢ်ပၢ်သ့ၣ်မတၤသ့ၣ် အီၣ်ဘၣ်စ့လီၤမ့ၢ်ဧါနီၤ. ပှၤမၤဘျုးမၤဖှိၣ်ဝဲဒၣ်ကလုာ်ဂၤလဲၣ်လဲၣ်နီၤ ပပှ့ၤတၢ်ဖိတၢ်လံၤလၢယိၤကီၢ်နီၤ အဝဲန့ၣ်ပှၤပာ်ပှၤဒ်သိးလၢအဝဲန့ၣ် game တခါလၢပှၤလိာ်ကွဲဝဲဒၣ်လၢပှၤစံးဝါယံာ်အဂီၢ်လီၤနီၤ. အဃိသတးန့ၣ် ခိၣ်နၢ်သ့ၣ်တဖၣ်န့ၣ်နီၤ အဝဲသ့ၣ် မ့ၢ်တထံၣ်တၢ်လၢအထီမ့ၢ်နီၤ မ့ၢ်တထံၣ်တၢ်လၢအထီဘၣ်ဒီး မ့ၢ်တကျဲးစၢးဆီၣ်လီၤသးဒီး မၤဃူမၤဖိးလိာ်သးဘၣ်ဒီး တညီလၢၤဘၣ်နီၤ. လၢခံဒီး ကထၢဖှိၣ်ဝးဖှိၣ်ဝဲဒၣ်ပှၤကမျၢၢ်စ့ၢ်ကီးကကီနီၤ. အဃိသတးန့ၣ် တၢ်အိၣ်သးခဲအံၤန့ၣ် ပှၤကမျၢၢ်န့ၣ် ဆီၣ်ထွဲတပှၢ်လီၤနီၤ. ယထံၣ်န့ၣ်နီၤ ပှၤမ့ၢ်လိၣ်တၢ်မၤစၢၤန့ၣ်နီၤ ပတဲ သုးက့လိၣ်ဘၣ်ဟုသၣ်နီၤ လိၣ်ဘၣ်မုၢ်ဂံၢ်သးဖိတၢ်ဖိန့ၣ်နီၤ ပှၤကမျၢၢ်န့ၣ်မၤစၢၤမၤမၤစၢၤလီၤနီၤ. အါစုအဘျီန့ၣ် ယကွၢ်တၢ်မၤစၢၤလၢပှၤမ့ၢ်ဟ့ၣ်လီၤယၤန့ၣ် ယကွၢ်တဘျီတခီၣ်န့ၣ်နီၤ ယသးလီၤကတူာ်မးနီၤ. ယဆိကမိၣ် အီ ပှၤကညီဖိသ့ၣ်တဖၣ်အံၤနီၤ အသူၣ်အိၣ်သးအိၣ်အအဲၣ်ထံကီၢ်တဘၢဘၢညါနီၤ. ခိၣ်နၢ်သ့ၣ်တဖၣ်န့ၣ်နီၤ အမ့ၢ်ဆိကမိၣ်ကန့ၣ်ကိးဂၤဒဲးန့ၣ်နီၤ အမ့ၢ်ဒိသူၣ်ဒိသးပှၤကမျၢၢ်ဖိသ့ၣ်တဖၣ်ကန့ၣ်ကိးဂၤဒဲးန့ၣ်နီၤ တၢ်သဘျ့န့ၣ်ပန့ၢ်န့ၣ်ညီလီၤနီၤ. တၢ်အဝဲန့ၣ် နမ့ၢ်သးလီနထံကီၢ်သဘျ့န့ၣ်မ့ၢ်နီၤ နကဘၣ်နာ်ဝဲဒၣ်လၢနထံကီၢ်သဘျ့ကန့ၢ် ဒီးနကဘၣ်လူၤပိာ်မၤထွဲဝဲဒၣ်ကျဲဝဲန့ၣ်နီၤ. နကဘၣ်အိၣ်ဒီး vision နကဘၣ်အိၣ်ဒီးတၢ်မံမီၢ် ဒီးနကဘၣ်လူၤပိာ်မၤထွဲဝဲ မ့ၢ်လိၣ်ဝဲဒၣ်လၢနကဘၣ်ဒိကနၣ်ခိၣ်နၢ် မ့ၢ်အတၢ်ထုးဖှိၣ်ဝးဖှိၣ်ဒီးတဲလီၤကျဲလီၤနၤ နဘၣ်ဒိကနၣ်. မ့ၢ်လိၣ်ဝဲဒၣ်လၢနဘၣ်နၢ်ပၢၢ်နဒီပုၢ်ဝဲၢ်လၢ အကဲ DKBA မ့ၢ်ဂ့ၤ လၢဟဲက့ၤလီၤသ့ၣ်တဖၣ်မ့ၢ်ဂ့ၤ ဘၣ်ဖီၣ်လိာ်စုမၤစၢၤလိာ်သးဒ်လဲၣ်န့ၣ် နကဘၣ်မၤဝဲဒၣ်နီၤ. ခဲအံၤန့ၣ် တၢ်ဆၢကတီၢ်တအိၣ်လၢပက့ၤအ့ၣ်လိာ်ဝးလိာ်သးလၢ YouTube ပူၤဘၣ်နီၤ. တၢ်ဆၢကတီၢ်တအိၣ်လၢပကတဲအါလိာ်သးလၢ Facebook ပူၤဘၣ်နီၤ. တၢ်ဆၢကတီၢ်လၢ ပကဘၣ်ဒုးန့ၢ်ဝဲဒၣ်ပတၢ်သဘျ့နီၤ. ခဲအံၤမး ပမ့ၢ်တဒုးန့ၢ်ပတၢ်သဘျ့ဘၣ်န့ၣ် ယတတဲလၢၤဘၣ်နီၤ. ဆူမဲာ်ညါနံၣ်ပှဲၤဆံလဲၣ် ကယံာ်ကလဲၣ်န့ၣ် ယံာ်ယံာ်လၢပထံပကီၢ်တအိၣ်လၢၤဘၣ်န့ၣ် ကကဲထီၣ်က့ၤဒ်န့ၣ်နီၤ. အဃိသတးန့ၣ် ပထံပကီၢ်န့ၣ် ခဲအံၤန့ၣ် အိၣ်ဒံး အိၣ်ဒၣ်တမံၤလၢပတၢ်စိကမီၤန့ၣ် တအိၣ်လၢပစုဘၣ်နီၤ. ပတၢ်စုလီၢ်ခီၣ်ခိၣ်န့ၣ်နီၤ အိၣ်ဒံး ပသုးမုၢ်ဒိၣ်န့ၣ် အိၣ်ဒံးနီၤ ပ KNU န့ၣ် အိၣ်ဒံး ဘၣ်ဆၣ်ဒီးတၢ်လိၣ်ဘှီဘၣ်ဘှီလ့န့ၣ် အိၣ်ဝဲဒၣ်ဒီဒူၣ်နီၤ. တၢ်လၢနကသူၣ်ထီၣ်ဝဲဒၣ် နကသူၣ်ထီၣ်က့ၤဟံၣ်န့ၣ် နကဘၣ်မၤမတၤဒ်လဲၣ်နီၤ. နကဘၣ်မၤပျီကွံာ်တၢ်ကမှံကမှီသ့ၣ်က့ၤနီၤ. ဒီးတၢ်ကမှံကမှီစံးတၢ်န့ၣ် တမ့ၢ်ထဲလီၤလၢ ဘၣ်ထုးကွံာ်ပှၤခဲလၢာ်ဘၣ်. တၢ်မ့ၢ်လိၣ်လၢဘၣ်မၤဃူမၤဖိးန့ၣ် မၤဃူမၤဖိးနီၤ. ထၢဖှိၣ်ဝးဖှိၣ်န့ၣ် ဘၣ်ထၢဖှိၣ်ဝးဖှိၣ်လိာ်သးမ့ၢ်ဧါနီၤ. ဒီးပတဲန့ၣ်ညီပမၤတညီဘၣ်မ့ၢ်ဧါနီၤ. ယၤယတဲန့ၣ်ညီဝဲ ယတကဲခိၣ်နၢ် နကဲခိၣ်နၢ်န့ၣ်နီၤ ပှၤဟ့ၣ်မူဟ့ၣ်ဒါနၤ ခီဖျိလၢပှၤနာ်န့ၢ်နၤမ့ၢ်ဧါ. အဃိသတးန့ၣ် ထဲန့ၣ်အပတီၢ်ဒုးနမၤဘၣ်သ့မ့ၢ်ဧါနီၤ. ဝဲပကဲ YouTuber လီၤနီၤ. အဃိသတးန့ၣ် ပမၤသ့လီၤလၢ ပှၤမ့ၢ်တဲ ခိၣ်နၢ်မ့ၢ်တဲလၢမၤစၢၤဟုသးပမၤစၢၤ, ခိၣ်နၢ်မ့ၢ်တဲလၢမၤစၢၤလၢအံၤလၢန့ၣ်န့ၣ် ပမၤစၢၤနီၤ. ခိၣ်နၢ်မၤမ့ၢ်တလၢထီၣ်ပှဲၤထီၣ်လၢန့ၣ်အန့ၣ်န့ၣ် ပဆ့ၣ်နီၤဖဲအံၤန့ၣ် ပလီၤဘှံးလီၤနီၤ. မ့ၢ်ဝံၤန့ၣ် ပကကွၢ်လီၤတၢ်လီၤနံၤလီၤနီၤ. ပတဲတကဲလၢၤဘၣ်နီၤ. ပထံပကီၢ်တၢ်မုာ်တၢ်ခုၣ်မ့ၢ်အိၣ်န့ၣ် ပှၤအါဂၤကမၤ မုၢ်ကျိၤဝဲၤကွာ်ဒီးကဘၣ်ဘျုးလၢကညီသုးခိၣ်နၢ် တၢ်ဘှံး တဲတကဲလၢၤဘၣ်နီၤ. တဲတကဲလၢၤဘၣ် တဟါညါယလီၤဘှံးလံ. အဃိသတးန့ၣ် ဒီးလၢထံလီၢ်ကီၢ်ပူၤဝဲဒီးမၤတမံၤနီၤ, လၢထံချၢကီၢ်ချၢအီၤဒ်န့ၣ် တၢ်မၤအါတမံ မ့ၢ်ဧါ. ညါလၢနခိၣ်အံၤ ယအဲၣ်နၤလၢသူၣ်လၢသး နမၤယၤကနသးတိၤအီၤ, နအဲၣ်ဘၢယၤနသးတိၤဘၣ်လဲၣ်. Okay. Happy Valentine Day. Okay, ယတတဲနီတမံၤဘၣ်နီၤ, အဝဲန့ၣ် ပထံၣ်လၢ online ဒီး ပှၤကွၢ်ဒီဒူၣ်ဒီး ပကွၢ်လီၤနီၤ, ပှၤဂ့ၢ်ပှၤကျိၤဒီး ကွၢ်လၢကတဲလီၤ. မၤတဘၣ်လၢၤဘၣ်. လၢထးတမံၤ လၢလၢ်တမံၤနီၤ. အိၣ်လၢဖဲလဲၣ်အံၤတတဲစ့ဘၣ်, မ့ၢ်မတၤအံၤတတဲစ့ဘၣ်. လၢညါတဘျီန့ၣ် အဝဲန့ၣ်လၢ Iowa တဂၤန့ၣ်စ့ၢ်ကီး ပှၤပာ်လီၤလၢ live ပူၤလီၤမးဒၣ် ဘၣ်ဒ်န့ၣ် တက့ၤ share ဝဲဒ်န့ၣ် အတဲဒၣ်လၢအကစၢၢ်သံလီၤသး ကအီသံလီၤသးလီၤ ယမ့ၢ်တပ့ၤအီၤန့ၣ် ကဲထီၣ်က့ၤလၢတၢ်ကမၣ်နီၤ အဃိသတးန့ၣ် Yes, go fight for divorce. အဝဲအဲၣ်ဘၣ်ဝၤဖးဒိၣ်ညါမးနီၤ, ဒီး Valentine Day ဒီး က့ၤမၤလၢဟံၣ်ယၤ မ့ၢ်ဧါ, က့ၤအီၣ်တကလိၤလၢဟံၣ်ယၤနီၤ, က့ၤအီၣ်ဆၢတဘိလၢဟံၣ်ယၤနီၤ, အဃိသတးန့ၣ် Valentine Day ဒီး အဝဲန့ၣ် Valentine Day ကဲအံၤဒ် တတဲလၢၤဘၣ်နီၤ, ကပာ်တ့ၢ်န့ၢ်လၢအဝဲန့ၣ် ပှၤဂုၤပှၤဂၤ ပှၤကတဲနီၤ ယသးကညီၤလၢအမါမးနီၤ, ယသးကညီၤအဝဲန့ၣ် အအဲၣ်အဝၤက့မးနီၤ မ့ၢ်ဧါနီၤ, အဃိသတးန့ၣ် ပဒိသူၣ်ဒိသးနီၤ, နမ့ၢ်အဲၣ်ဘၣ်ပှၤတဂၤဂၤန့ၣ်ဒီး တၢ်ဝဲအံၤမ့ၢ်လီၤဘၣ်နၤဒ် တၢ်ကိၢ်တၢ်ဂီၤဖးဒိၣ်နီၤ, တၢ်သးဒ်မ့ၣ်အူ လီၤဂာ်ဒ်သိးမ့ၣ်အူအီၣ်လီၤမးနီၤ, ဒီး ပကတဲတၢ်လၢ တၢ်လၢပကဲဝဲဒၣ် ပှၤဟီၣ်ခိၣ်ဖိန့ၣ်နီၤ, တုၤမ့ၢ်ပသူၣ်ထီၣ်ဝဲဒၣ်ဟံၣ်ဃီဒ်န့ၣ် ပတဟ့ၣ်ဂံၢ်ဟ့ၣ်ဘါလၢ အဝဲန့ၣ်ပှၤကလီၤဖးဘၣ်နီၤ, တၢ်ဟ့ၣ်တၢ်လီၤဖးဒ် ပတဟ့ၣ်ဂံၢ်ဟ့ၣ်ဘါဘၣ်, ဘၣ်ဆၣ်ဒီးမ့ၢ်တသ့မ့ၢ်တဘၣ်ဒီးနီၤ အဝဲန့ၣ် မ့ၢ်သးလီၤဆၢတိၢ်ဘိလၢအဂၤဒီးလီၤဖးယၤနီၤ. အယၤဒိးစံးတၢ်န့ၣ်နီၤ အဝဲန့ၣ် လၢခံဒီးအဝဲန့ၣ် ပကတဲတၢ်လဲၣ်နီၤ, တဲတဘၣ်လဲၣ်. I don't know what to say. ယတအဲၣ်ဒိးတဲနီတမံၤဘၣ် ဘၣ်မနုၤဃိလဲၣ်နီၤ အဝဲန့ၣ် တဘျီန့ၣ်ကစၢ်ခရံာ်တဲဝဲဒၣ်မ့ၢ်ဧါနီၤ, ပှၤလၢအတၢ်ကမၣ်မ့ၢ်တအိၣ်တဂၤန့ၣ်နီၤ ကစးထီၣ်ကွံာ်လၢလၢၢ်နီၤ, အဃိသတးန့ၣ် အါစုအါဘျီန့ၣ် ပတဲအၢ ပှၤတဂၤန့ၣ်ကန့ၣ် ပှၤတဂၤန့ၣ်ကန့ၣ် အလၢခံပနၢ်ဟူဂ့ၤအတမ့ၢ်ကန့ၣ်ဘၣ်, အဃိသတးန့ၣ် ယကတဲအီၤလၢအီၤ ပထံၣ် video တခါအံၤနီၤ ကန့ၣ်လီၤနီၤ, အဝဲန့ၣ် အဂ့ၢ်ကျိၤမတၤသ့ၣ်အီၤဒ်န့ၣ် ပတဲတဘၣ်ဘၣ်မး မ့ၢ်ဧါနီၤ, အဃိသတးန့ၣ် ကွၢ်လၢပှၤဂ့ၢ်ပှၤကျိၤလီၤ, တမံၤအီၤဒ်န့ၣ် ပသးကညီၤနီၤ, အဝဲန့ၣ် အမါလၢအဝဲန့ၣ် အဘၣ်ကွၢ်ဆၢၣ်မဲာ်ဒၣ်ဒ်န့ၣ်မးနီၤ, သးကကိၢ်အူဖးဒိၣ်ညါနီၤ. ယၤယတဲယဝၤက့မးနီၤ, ယဘၣ်သးလီၤဖးဖးယံာ်လံ, တမ့ၢ်လၢယသးလီၤဆၢတိၢ်ဘိဘၣ်နီၤ, တၢ်ကန့ၣ်ဒ်တမ့ၢ်ဘၣ်, ယသးလီၤအိၣ်တဂၤအံၤစ့စ့လီၤအဃိသတးန့ၣ် ဟဲ မ့ၢ်သးလီၤလီၤဖးဒီးလီၤဖးနီၤ, မၤလၢဟံၣ်လၢဃီန့ၣ် လၢတၢ်ဘံၣ်တၢ်ဘၢန့ၣ်နီၤ, မၤလၢကျဲမုၢ်ကျဲကပၤလၢဘုခ့ကျိာ်တၢ်ကျိာ်မ့ၢ်မတၤဒ်လဲၣ်နီၤ, တသ့ၣ်ညါလၢၤဘၣ်နီၤ. အဃိသတးန့ၣ် လၢခံအီၤဒ်န့ၣ် ယအဲၣ်ဒိးတဲဒၣ်တမံၤမးနီၤ, တၢ်ဂ့ၢ်မ့ၢ်ကဲထီၣ်ကအံၤန့ၣ်နီၤ, အဝဲန့ၣ် ဖဲလၢနသွံၣ်ကိၢ်ထံကိၢ်အခါမးနီၤ, တဘၣ်ဒိ video တဂ့ၤ, မ့ၢ်ကဲဒၣ်လဲာ်လၢအဝဲန့ၣ် နတၢ်ကမၣ်တမ့ၢ်ဘၣ်ဒၣ်လဲာ်, ဘၣ်မနုၤဃိလဲၣ်နီၤ, တမံၤန့ၣ်နီၤ, တၢ်လၢ video န့ၣ် အမ့ၢ်ထီၣ်လၢ online ပူၤန့ၣ်န့ၣ်နီၤ, ရၤလီၤသးဖးယံာ်ဖးထီလီၤနီၤ. အဃိသတးန့ၣ် မုၢ်ကန့ၣ် ဒီပုၢ်ဝဲၢ်သၢဂၤနီၤ, ဒီပုၢ်ဝဲၢ်သၢဂၤလၢအပာ်လၢ video ပူၤန့ၣ်နီၤ, အကအိၣ်မူဒ်ခါဆူညါဖးထီဒံးနီၤ, အဂၤတမံၤန့ၣ်နီၤ, အဒံၣ်အဖိသ့ၣ်ကအိၣ်ဒံးနီၤ, ဒီး တမ့ၢ်သံကွၢ်ယၤလၢမ့ၢ်ကန့ၣ် န share ဘၣ်လဲၣ်နီၤ, တၢ်ပှၤပာ်လီၤဒီဒူၣ်ဒ်ပှၤ share လၢအဘျီလၢအကယၤလံနီၤ, ယအဲၣ်ဒိးစံးတၢ်န့ၣ်နီၤ, တလိၣ်လၢအခီၣ်ထံးလံၤလံၤတဘၣ်ဒိတဂ့ၤနီၤ, တၢ်နမ့ၢ်ဒိအီၤဒ်န့ၣ် ပှၤစုကိၢ်ကွံာ်ကိးဂၤဒဲးလီၤ, ပှၤမ့ၢ်ထံၣ်တၢ်လီၤဆီကန့ၣ်နီၤ, ပအိၣ်အီၤန့ၣ် ပကနၣ်ဒီယံၤ KNU, ပကနၣ်ဒီယံၤ Russia နီၤ, ကနၣ်ဒီယံၤ NCA, ဒီးပသးလီ drama ထံၣ်ဘၣ် drama ကန့ၣ်အီၤဒီး ပှၤ share ကိးဂၤဒဲးဝဲယၤနီၤ, အဃိသတးန့ၣ် နမ့ၢ်ဆိကမိၣ်တမံၤန့ၣ်နီၤ ခါဆူညါန့ၣ် ပှၤသ့ၣ်တဖၣ်န့ၣ် ကအိၣ်မူဒ်ဖးယံာ်ကံညါဒံးနီၤ, ဒီးအဒံၣ်အဖိသ့ၣ်နီၤ, အလံၤသ့ၣ်ကအိၣ်ဒံးနီၤ, အသဝီသ့ၣ်ကအိၣ်ဒံးနီၤ, video မ့ၢ်ထီၣ်ကဲကဲအီၤဒ်န့ၣ်နီၤ, အဝဲန့ၣ်ဘၣ်ဒိတစိၤသးမ့ၢ်နီၤ, ဘၣ်ဒိနၤတစိၤသး, တမ့ၢ်ဘၣ်ဒိထဲနကစၢ်သၢဂၤဘၣ်, ကဘၣ်ဒိဃုစ့ၢ်ကီးဒၣ်နဒံၣ်နဖိသ့ၣ်အသူးသ့ၣ်လၤကပီၤက့ၤ လၢတဘၣ်ဃိဘၣ်ဃး, ကဘၣ်ဒိဃုစ့ၢ်ကီးဒၣ်နဟံၣ်ဖိဃီဖိသဝီသ့ၣ်ခဲလၢာ်ခဲဆ့နီၤ, ဒီးအဂၤတမံၤန့ၣ်နီၤ, တၢ်လၢပှၤကညီန့ၣ် အါစုအါဘျီန့ၣ် နပီၢ်ယၢ်လီၤက့ၤနသးလီၤမ့ၢ်ဧါနီၤ, အဃိသတးန့ၣ် video ကဲအံၤန့ၣ် ကအိၣ်ထီဘိလၢ online ပူၤကဲန့ၣ်မ့ၢ်ဧါနီၤ, နမ့ၢ်တဲလၢပှၤ delete နာ်က့ ပှၤ share တဂၤဝံၤတဂၤတဂၤ ပှၤ share အဂၤဒီကယၤ နတဲပှၤဂၤဒီကယၤန့ၣ် တဲတတုၤဘၣ်မ့ၢ်နီၤ, အဃိသတးန့ၣ် တၢ်ဂ့ၢ်မ့ၢ်ကဲထီၣ်ကအံၤန့ၣ်နီၤ ကစၢ်ဘှါရှဲလိာ်သးနီၤ, တၢ်တမံၤန့ၣ်နီၤ ပှၤကညီသ့ၣ်န့ၣ် အဝဲ ဘှါရှဲတၢ်ဂ့ၢ်ကီန့ၣ် တညီနုၢ်ဘၣ်နီၤ, တညီနုၢ်ဘၣ်ဒ်န့ၣ် နကွၢ်စၢ် တၢ်မ့ၢ်ကဲထီၣ်ကကန့ၣ်သ့ၣ်န့ၣ်နီၤ အဝဲန့ၣ်ဘှါရှဲ လၢတၢ်မုာ်တၢ်ခုၣ်အကျဲတသ့ဘၣ်နီၤ. တမ့ၢ်လၢယတဲလၢအဝဲန့ၣ် နဝၤမၤကန့ၣ် နမါမၤကန့ၣ် တလိၣ်နပှံၢ်ထီၣ်တမ့ၢ်ဘၣ်နီၤ. အဝဲန့ၣ် နမၤတသ့ဘၣ်န့ၣ်နီၤ နမ့ၢ်ဒိရၤလီၤတၢ်ဂီၤက့ၤဒီး ဘၣ်ဒိဘၣ်ထံးလၢခါဆူညါလီၤ. အဃိသတးန့ၣ် နမ့ၢ်ထံၣ်လၢကန့ၣ်ဒီး နမ့ၢ်တဲ okay နမ့ၢ်တအဲၣ်ယၤတကဲလၢၤဘၣ်ဒီး နတပာ်လုၢ်ပာ်ကဲယၤဘၣ်ဒီး နမ့ၢ်ဟးအဲၣ်ဘၢယၤလၢကျဲကပၤယဲအံၤလီၤဒ်န့ၣ်နီၤ okay လီၤဖးကွံာ် ကွၢ်နဖိန့ၣ်နကစၢ် ယဖိန့ၣ်ကစၢ်လီၤ, လီၤဖးကွံာ်နီၤ ဒီမါဝၤခံဂၤနီၤ, နဖိန့ၣ်နကွၢ်ထွဲ ဟ့ၣ် child support သ့ၣ်မတၤသ့ၣ်နီၤ, ပှၤတနီၤနီၤန့ၣ် ဟ့ၣ် child support န့ၣ် တဲဒၣ်လၢ ယဘၣ်ဟ့ၣ် child support မတၤမတၤ, နဖိဒီးနသ့ဒီး နတဟ့ၣ် child support ဘၣ်ကလီၤ, နတလုၢ်အီၣ်ဘၣ်ကလီၤနီၤ, တၢ်ခါန့ၣ်တမံၤနီၤ, ယအဲၣ်ဒိးစံးတၢ်န့ၣ်နီၤ. အဃိသတးန့ၣ် ယမ့ၢ်ထံၣ်ဝဲဒၣ် video ကဲအံၤန့ၣ် ယဲယဆိကမိၣ်လၢ ခါဆူညါမ့ၢ်နီၤ, အဝဲသ့ၣ်န့ၣ်နီၤ ပကတဲဒ်လဲၣ် ကဲထီၣ်တၢ်ကီတၢ်ခဲလၢအဒံၣ်အဖိဒီးပှၤလၢအတဘၣ်ထွဲမ့ၢ်နီၤ. တၢ်အံၤတၢ်ကီဒိ ဖိခွါမိၢ်တအိၣ် ပှၤလၢအတဲာ်တီတအိၣ်ဘၣ်သ့ၣ်တဖၣ်န့ၣ်နီၤ, အဝဲန့ၣ် တၢ်အဲၣ်မုၢ်နံၤန့ၣ် ကသးဝံၣ်ဝဲဒၣ်ကန့ၣ်, ဆဲးတဘိ ဆဲးတဘိ ယဘၣ်သးဆဲးထူကယဲၢ်ပှၤလၢအဝဲန့ၣ် အ့ၣ်လိာ်ဝးလိာ်သးသ့ၣ်တဖၣ်နီၤ, တဲဒၣ်အံၤန့ၣ် လီၤဘှံး လဲၤလၢဆူညါတခါနီၤ. အဃိသတးန့ၣ် ပလီၢ်သုသးနီၤ, ကွၢ်တလၢန့ၣ်နီၤ, တကွၢ်လီၤခီၣ်ထံးဘၣ်နီၤ, ကွၢ်တလၢ လီၤတဲာ်. Okay ဆူညါတခါနီၤ, ယမ့ၢ်ကဲသရၣ်မုၣ်န့ၣ် ယကမၤဒၣ်မ့ၢ်လဲၣ်ကအံၤလီၤနီၤ, ယကပျးန့ၢ်သု. Okay ဆူညါတခါနီၤ, Sophia Kid. Oh, no, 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 no. လီၤတဲာ်လၢထံကျိဒီဒူၣ်ဒီထၢ. ပှၤဖိသၣ်ခဲအံၤသ့ၣ်တဖၣ်န့ၣ်နီၤ အဆဲးသးနီၤ မၤမ့ၢ်ကါသ့ၣ်သ့မးနီၤ, အဝဲန့ၣ်ဖိသၣ်လၢယစိၤယကပျးန့ၢ်သု. ဂီၤညါဘၢကူၣ် စကါစံတၢ်ငါအလူၤ တၢ်ငီမိၢ်ကညါ အ့တၢ်ယူဂၤယူဂၤ တၢ်ပံၤမၤစံးစၢ်ယၤ တၢ်ပံၤအကိးဆ့တၢ် အကိးဆ့တၢ်. အကိးညါတံၤဒၣ်တံၤဒၣ်မၤစံးစၢ်ယၤ တၢ်ကိး အနါအ့ၣ်တဘိန့ၣ် အဆှၢဝဲယၤညါ တၢ်ကိး တၢ်ကိးတံၤဒံရံညါ တၢ်ကိးတၢ်မၤဘူၣ် Sayang, sayang, jatuh cinta sama, sama kredit. Aku tidak mau jatuh cinta kepadamu. Oh sayang, oh sayang, kita dirimu. Kanya seperti kredit. Aku tidak tak mau dirinya. Oh kredit. Oh kredit. Aku tak mencintaimu. Kau merahnya bagus, kasih sangat mulus. Tengok mukanya. Tengok mukanya saja, kasih sangat mulus. Waduh, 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 waduh. Waduh, waduh, waduh. Waduh, waduh, waduh. Waduh, waduh, waduh. Waduh, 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 ini ku salahnya. Kredit. I know, look like me. ယဖိသၣ်ခါနာ်က့ ယဂဲၤကၢ်န့ၣ်ကလီၤနီၤ, အဝဲန့ၣ် ယဟံးန့ၢ်ဝဲဒၣ်ယနီၢ်အတၢ်ထူးတၢ်ခိၣ်ယၤ, ယဒုးညါလၢယမဲာ်သးလိၤဖဲအံၤ ဖဲအံၤန့ၣ် ပှၤပှၤပှၤ, ယနီၢ်အပှံၢ်ဒီးယၤ ယၤယမဲာ်သး ဖူလီၤဒီးဖီဒၢၣ်န့ၣ် ဝါဃၣ်နီၤ, သးဝံၣ်ဒၣ်နီၤ, ဆိကမိၣ်လီၤသးဒ်လီၤအဲၣ်ရၤန့ၣ်နီၤ. တၢ်ကစီၣ်အါမံၤအါမံၤလီၤ, ပအိၣ်ဝဲဒၣ်လၢထံဒိၣ်ကီၢ်လဲၢ်ဝဲအံၤနီၤ. ဟးထံၣ်ဒၣ်သ့, ဝဲန့ၣ် ဘၣ်မၤလီၤနံၤလိာ်သးဘျီဘျီမးနီၤ. ထံဒိၣ်ကီၢ်လဲၢ်ဝဲအံၤ တၢ်အိၣ်အါမံၤအါမံၤလီၤ, မၤတဘၣ်ဘၣ်နီၤ. Okay, ခဲမုၢ်ဆ့ၣ်မးထံၣ်လိာ်ကဒီးသးနီၤ, တဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ. နၤလၢအဂ့ၤကိးဂၤဒဲး, ဟ့ၣ်ဂံၢ်ဟ့ၣ်ဘါယၤလၢ thumbs up နီၤ, ကွဲးလီၤဒၣ် comment, သုမ့ၢ်တ subscribe ဘၣ်ဒ် Daily Karen News Channel န့ၣ် subscribe ဃာ်လၢအဖီလာ်နီၤ. နၤလၢအဂ့ၤ, bye bye, bye bye.